ပမ့ၢ်နဘၣ်ဒိးပၢ်ပၢ် ညါနဂဲၤမုာ်ဧါ, ဒဒါ, ပၢ်မိၢ်မဲာ်တဘျါမး, ပၢ်ဟဲအိၣ်ကနၤသုဒုး ပၢ်ဟဲအိၣ်အီၤဒုး ကွၢ်ပၢ်လီၤ ဟဲအိၣ်ဖိယဲၢ်, ခီဝဲ တဟဲက့ၤနီထီၣ်ထီၣ်လၢၤ, ညါနဟးလံာ်မနုၤဘိလီၤ, မဲာ်ရံၤလဲၤဒုးလံာ်ဧါ နပၢ်တၢ်တဘိ, က့ၤထီၣ်ဖိဒၣ် က့ၤထီၣ် လဲၤတၢ်မၤတအိၣ်ဘၣ် ဟဲအိၣ်ကၠိအဖိဒီး ခီဝဲအဖိဘၣ်က့ၤလၢၤ, န့ၣ်န့ၣ်ဖိဒၣ် က့ၤ, ဖိဒၣ်စ့ဟးဒံး, ကွၢ်လၢဖိဒၣ်, ဟးနံၤ, ဟဲအီၣ်ဒၣ်ဘှဲၣ်ဂ့ၤဘှါ, ဘှဲၣ်ဂ့ၤဘှါ, ဘှဲၣ်ဂ့ၤဘှါ, ကိးဘှဲၣ်ဂ့ၤဘှါလံ နီၢ်ခု, ခုခု, မိၢ်ဖိမုၣ်လီၤအါမး, နီၢ်ယၤ, Mary, give me hug. Mary, not gonna give me hug. မ့ၢ်လဲၤအပၢ်တဂၤ, ဝဲန့ၣ်, ယဟးနံၤအီၣ်တၢ်လံလါမး, မ့ၢ်ဘၣ်အီၣ်တၢ်တမီၤဒံးဝါ, ဖိမုၣ်နီၢ်စးဒံး, နီၢ်စးဒံး, န့ၣ်နီၢ်ယၤ, ဘၣ်တၢ်တမီၤလၢခဲ, လၢယဲၢ်, အီၣ်ဝံၣ်ဘၣ်, အီၣ်ဝံၣ်နၤလီၤ, အီၣ်ဝံၣ်လီၤတဘ့ၣ်လီၤဒီး, အီၣ်ဝံၣ်လၢဘ့ၣ်လီၤဒီး, ကွၢ်ဒ်လဲၣ်, မ့ၢ်နီၢ်ဒါလၢန့ၣ်, နီၢ် Mary Snow, ဝဲတစဲး, နီၢ်ခုခုအီၣ်တၢ်လံလံ, ကွၢ်, ကျီညါမဲာ်လိာ်မးန့ၣ်, ဝဲ, ဖီကဖးန့ၣ်ဝံၣ်ညါ အီၣ်တၢ်ဒ်, နမူဘီလၢနတခွးစဲန့ၣ် ဖိမုၣ်, အီၣ်ဝံၣ်ဧါ, တဒါဒုးအီၣ်လံဝံၣ်လဲၣ်, တၢ်ဒုး ဒီးခၢၣ်မ့ၢ်ထံၣ်လီၤဒုးနီၤ, နီၢ်ဂ့ၤမ့ၢ်ထံၣ်မး, တၢ်န့ၣ်နီၤ, ဒီးပၢ်ပၢ်. Guess what? I have to buy Barry iPad this summer. I have to buy for Barry. ပမ့ၢ်နဘၣ်ဒိးပၢ်ပၢ်. Bro, I'm doing nothing. လၢယဟဲလံ, ဟဲက့ၤလၢအံၤဖိဒၣ်, အဟဲအိၣ်ခိးအတံၤဘြၣ်, အတံၤဘြၣ်ဒီးတံၤဒီးဟဲတံၤခိၣ်လံ. ဝါ, ဖိမုၣ်ခွါလံ. Birthday boy, ဟါစန့ၣ်, နမၤနခိၣ်ယဲ, birthday boy, အဲၣ်ထဲ, လံ, ကွၢ်ဒံးဘျီ, ဝါ, တံၤခိၣ် ဟဲမၤတံၤခိၣ်, စ့ဟးဒံးဘျီ, လဲၤအီၣ်တၢ်ဝံၤလၢဟဲက့ၤမၤခိၣ်သၣ်ဆူလံ, ဝဲ, ယကွၢ်ကၠိလီၤအဖိလၢ ယဟဲခိးပှၤ birthday boy တံၤခိၣ်လၢ, ကျဲမုၢ်ပူၤလီၤအဲၣ်ညီဝဲငွါလံယဲ, ဝဲယဲလီၤအဲၣ်ညီဝဲယဲ. Driving for you, okay? အမၤတဘျီတဘျီန့ၣ် ဘၣ်မၤတဘျီလီၤ. တဘျီလဲၣ်. တဝံၤလံန့ၣ် မ့ၢ်ဘၣ်. တဘျီ, ဖိခွါ, ယဲဖိခွါဒၣ်ဒီး ကစၢ်တၢ်လီၤ. ဝဲ, အမၤအပှၤဝဲအဘၣ်ဝဲ, မုၢ်ဘၣ်စၢ်ဒံး မုၢ်ဘၣ်, မုၢ်, ပှၤဒုးက့ၤလၢယိၤကီၢ်လီၤ. You got mad 'cause Hans said stupid shit last time. No, because both of you guys are. No. ဖိမုၣ်, It's so cute မုၢ်ဖိမုၣ်န့ၣ် ဖိခွါဒုးတပြံဘၣ်. ဝဲ birthday boy. I'm sorry. I'm a better brother, and you know that. ပှၤလၢအကိာ်ဘိ. I'm better brother to everybody. Even she knows I'm a better brother. I'm just better at everything. You know too, I'm a better brother. နဘၣ်ယၤလီၤန့ၣ်. So cute, Sunny. You are so cute. Yeah. Look, it's nice.